Hello ဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် လါ January 25 သီလံနီၤ, 2022, မ့ၢ်ဝဲဒၣ် Tuesday မုၢ်ယူာ်ဒီးခဲအံၤန့ၣ် သုဒိကနၣ်ဝဲဒၣ်နီၤ ကညီတၢ်ကစီၣ်လၢကီၢ်အမဲရကၤ, ဒီးခဲအံၤန့ၣ် ယကပာ်ဖျါထီၣ်န့ၢ်ဝဲဒၣ်သုနီၤ, လၢ Russia အကဘီဖးဒိၣ်ဒၣ်ဝဲဟဲပာ်လီၤဝဲဒၣ်တၢ်စုကဝဲၤလၢ ကီၢ်ပယီၤပီၣ်လဲၣ်နီၤ, လၢအဝဲန့ၣ် ပကတဲတၢ်လဲၣ် ဆိပ်ကမ်းမ့ၢ်နီၤ, လၢအဝဲန့ၣ် ကဘီသန့ဒၣ်ဝဲနီၤ. အဃိသတးန့ၣ် တၢ်ကစီၣ်ဝဲအံၤန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်လၢ ခေတ်သစ် Media လၢ လါ January 24 သီအနံၤနီၤ, မဟါကတနံၤနီၤ, ဒီးတၢ်ဂီၤသ့ၣ်မတၤသ့ၣ်ပာ်ဖျါထီၣ်ဝဲဒၣ်ဖဲအံၤနီၤ, ဒ်သုထံၣ်ဝဲဒၣ်အသိးလီၤနီၤ. ဒီး ကဘီတဘ့ၣ်န့ၣ် အမံၤမ့ၢ်ဝဲဒၣ်နီၤ Captain Yakovlevich နီၤ, အဝဲန့ၣ် AZSCO နီၤ, ကဘီတဘ့ၣ်န့ၣ်နီၤ ဟဲတီဝဲဒၣ် tanker နီၤ, tanker ဖးဒိၣ်သ့ၣ်တဖၣ်န့ၣ် ဒီဒူၣ်ဒီထၢနီၤ, ဘျီဒ်န့ၣ် ကျိချံပှၤသၣ်သ့ၣ်တဖၣ်နီၤ, လၢသံလါဝၤကဘီသန့ဒၣ်ဝဲဖဲန့ၣ်နီၤ, ဘျီဒ်န့ၣ်နီၤ လၢတနၤဃီအတီၢ်ပူၤဒၣ်ဝဲန့ၣ်နီၤ ပယီၤသုးဒၣ်ဝဲန့ၣ်နီၤ လဲၤတီန့ၢ်ဝဲဒၣ်နီၤ တၢ်စုကဝဲၤသ့ၣ်တဖၣ် လဲၤမၤန့ၢ်ဝဲဒၣ် လဲၤထုးထီၣ်ဝဲဒၣ်လၢကဘီပူၤ ဒီးဟဲက့ၤတီဝဲဒၣ်ဒ်နထံၣ်ဝဲဒၣ်လၢ ကဘီသန့တိၤလိၤဖဲအံၤန့ၣ်နီၤ, အဝဲန့ၣ် ကါသူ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 သ့ၣ်တဖၣ်န့ၣ် မ့ၢ်ဒၣ်ပယီၤသုးနီၤ ကါလၢလဲၤမၤန့ၢ်ဝဲဒၣ်နီၤ တၢ်စုကဝဲၤသ့ၣ်တဖၣ်နီၤ, ဒီး တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, လါ January 24 သီအနံၤ ဟါလီၤခီ 4 နၣ်ရံၣ်ဖဲန့ၣ်န့ၣ်နီၤ, အဝဲန့ၣ် Russia ကဘီနီၤ လၢအမံၤမ့ၢ်ဝဲဒၣ် AZSCO နီၤ, ကဘီတဘ့ၣ်န့ၣ် အဝဲန့ၣ် ဟဲတီဝဲဒၣ်နီၤ တၢ်စုကဝဲၤသ့ၣ်တဖၣ်လၢ MITT နီၤ, MITT ကဘီသန့ဒၣ်ဝဲဖဲန့ၣ်နီၤ, ဒီး တနံၤဃီအတီၢ်ပူၤန့ၣ်နီၤ အဝဲဟးထီၣ်ကွံာ်ဝဲဒၣ်နီၤ, ပာ်လီၤဝဲဒၣ်တၢ်ဖိတၢ်လံၤဝံၤတဘျီဃီန့ၣ်နီၤ ဟးထီၣ်ဝဲဒၣ်လီၤနီၤ. ဒီး တၢ်ဖိတၢ်လံၤလၢဟဲပာ်လီၤဝဲဒၣ်သ့ၣ်တဖၣ်န့ၣ် မ့ၢ်ဒၣ် tanker သ့ၣ်တဖၣ်နီၤ. ဒီးအဝဲန့ၣ် ဟဲပာ်လီၤဝဲဒၣ်တၢ်စုကဝဲၤသ့ၣ်တဖၣ်နီၤ, tanker န့ၣ်နီၤ အဝဲန့ၣ် 26 ခိၣ်နီၤ, ဒီးအမၠၣ်နီၤ ကျိဖးဒိၣ်သ့ၣ်တဖၣ်သ့ၣ်န့ၣ်နီၤ ဖးဒိၣ်ညါနီၤ, ပာ်ဃုာ်စ့ၢ်ကီးဝဲဒၣ်နီၤ ကါလၢအတီဝဲဒၣ်နီၤ ကျိဖးဒိၣ်သ့ၣ်တဖၣ်တခိၣ်နီၤ, အဝဲန့ၣ်နီၤ တၢ်ဂီၤသ့ၣ်တဖၣ်န့ၣ် ပှၤထံၣ်ဝဲဒၣ် ဒီးပှၤပာ်ဖျါထီၣ်ဝဲဒၣ်နီၤ, ဒီးတၢ်ကစီၣ်လၢအမ့ၢ်ဝဲဒၣ် ခေတ်သစ် တၢ်ကစီၣ်ဒၣ်ဝဲနီၤ ပာ်ဂၢၢ်ပာ်ကျၢၤဒီးပာ်ဖျါထီၣ်ဝဲဒၣ်နီၤ. အဃိသတးန့ၣ် ပယီၤသုးမီၤစိရိၤဝဲအံၤဒ်န့ၣ်နီၤ ပှၤထောက်ခံအီၤနီၤ ပှၤ support လၢတၢ်လီၢ်ခံန့ၣ် အိၣ်ဒံးဝဲဒၣ်နီၤ, အိၣ်ဒံးဝဲဒၣ်နီၤ, ပှၤလၢအဆါန့ၢ်တၢ်စုကဝဲၤန့ၣ်နီၤ Russia ပာ်စ့, India ပာ်စ့, China ပာ်စ့, ဒီးအါထီၣ်ကါဒီးလၢနီၤ Iran တဘ့ၣ်နီၤ ပာ်စ့ၢ်ကီးဝဲဒၣ်စ့နီၤ. လၢအပူၤကွံာ်တစှၤနွံဘၣ်န့ၣ် ပထံၣ်ဝဲဒၣ်လၢနီၤ Iran အကဘီယူၤဒၣ်ဝဲဟဲထီၣ်လီၤလၢ အဝဲန့ၣ်ကီၢ်ပယီၤပူၤနီၤ လၢဟဲမၤစၢၤဝဲဒၣ်ပယီၤသုးမီၤစိရိၤသ့ၣ်တဖၣ်လၢ technology နီၤ လၢဘၣ်ဃးဝဲဒၣ်လၢနီၤ အဝဲသ့ၣ် သူဝဲဒၣ်လၢကဘီယူၤလၢအခးလီၤတၢ်ဒ်န့ၣ်သ့ၣ်တဖၣ်နီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်နီၤ ဒုၣ်ဒါပယီၤသုးမီၤစိရိၤလၢပှၤဒုးသကိးဝဲအံၤန့ၣ်နီၤ အတၢ်အိၣ်သးခဲအံၤနီၤ တၢ်စုကဝဲၤဒ်န့ၣ်နီၤ အဝဲသ့ၣ်မၤပှဲၤထီၣ်ဝဲဒၣ်ကွ့ၢ်ကွ့ၢ်လီၤနီၤ. အဃိသတးန့ၣ်နီၤ ပပှ့ၤတၢ်စုကဝဲၤကနၢၤဧါ ပဘၣ်ကူၣ်လၢကျဲအဂၤအီၤဒ်န့ၣ်နီၤ ကအိၣ်ဝဲဒၣ်လၢပှၤလၢအဒုးတၢ်ဒုးတၢ်ယၤသ့ၣ်တဖၣ်အစုပူၤလီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါနီၤ. ဒီးတၢ်ကစီၣ်ဆူညါတခါန့ၣ်နီၤ ဘၣ်ဃးဝဲဒၣ်လၢနီၤ တၢ်ပာ်ပတုာ်ဝဲဒၣ်နီၤ သုးခိၣ်နၢၤဒါမၠး ဒီးအဝဲန့ၣ်သုးခိၣ်ဘါဝါလၢအလီၢ်အကျဲ အလီၢ်အလၤအမူဒါဝဲန့ၣ်နီၤ သုးခိၣ်နၢၤဒါမၠး ဒီးသုးခိၣ်ဘါဝါဒၣ်ဝဲ သုးခိၣ်နၢၤဒါမၠးဒၣ်ဝဲနီၤ အဝဲန့ၣ် ထုးထီၣ်ဝဲဒၣ်နီၤ လံာ် ဒီးဒုးသ့ၣ်ညါဝဲဒၣ်လၢနီၤ အဝဲတတူၢ်လိာ်ဘၣ်နီၤ. ဒီးဖဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ KNDO လၢအအိၣ်ဝဲဒၣ်လၢနီၤ KNU အဖီလာ်ဖဲအံၤန့ၣ်နီၤ အခိၣ်နီၤ လၢအမ့ၢ်ဝဲဒၣ်နီၤ သုးခိၣ်ကျၢၢ်မ့ၢ်နီၤ လၢအမ့ၢ်ဝဲဒၣ်နီၤ သုးခိၣ်ကျၢၢ်စီၤနၢၤဒါမၠး ဒီးအဝဲန့ၣ် သုးခိၣ်ဒိၣ်ခံ စီၤဘါဝါန့ၣ်နီၤ ဘၣ်ဃးဝဲဒၣ်လၢနီၤ ဘၣ်တၢ်ထုးထီၣ်ဝဲဒၣ်လံာ်လၢ တၢ်ပတုာ်အီၤလၢအမူဒါန့ၣ်နီၤ သုးခိၣ်နၢၤဒါဒၣ်ဝဲလၢလါ January 21 သီန့ၣ်နီၤ ထုးထီၣ်ဝဲဒၣ်လၢလံာ်လၢအဝဲသ့ၣ်တူၢ်လိာ်ဝဲဒၣ်တသ့ဘၣ်နီၤ. ဒီးတၢ်ကဲထီၣ်န့ၣ်မ့ၢ်ဝဲဒၣ်လၢနီၤ မြဝတီဝေါ်လ့ၣ်တၢ်လီၢ်ဖဲန့ၣ်နီၤ တၢ်မၤသံဝဲဒၣ်ပှၤ 25 ဂၤနီၤ. ဒီး အဝဲန့ၣ် တၢ်ဂ့ၢ်တၢ်ကျိၤဝဲန့ၣ်ဒၣ်ဝဲနီၤ လၢဒီတနံၣ်ညါအတီၢ်ပူၤန့ၣ်နီၤ ပကတဲတၢ်လဲၣ် တၢ်သဘံၣ်သဘုၣ်ဝဲဒၣ်တဘျုးလါညါနီၤ. စံးတၢ်န့ၣ်နီၤ ပနၢ်ဟူဝဲဒၣ်လၢယပာ်ယပာ်လၢနီၤ ပကတဲတၢ်လဲၣ် လၢ KNU ခိၣ်နၢ်တပၤဒ်န့ၣ် ထုးထီၣ်လံာ်လၢတၢတဘျီန့ၣ်အီၤဒ်န့ၣ် ပတုာ်ပာ်စၢၤဝဲဒၣ်သုးခိၣ်နၢၤဒါမၠးဒီးသုးခိၣ်ဘါဝါလၢအမူဒါလီၢ်လၤနီၤ. ဒီးလၢအဝဲန့ၣ်နီၤ January အဝဲန့ၣ် 17 သီအပူၤဖဲန့ၣ်အီၤဒ်န့ၣ်နီၤ, အဝဲန့ၣ် လံာ်လၢဘၣ်တၢ်ထုးထီၣ်ဒီး sign လီၤဝဲဒၣ်လၢ Roger Khin အီၤဒ်န့ၣ်နီၤ, ပာ်ဖျါထီၣ်ဝဲဒၣ်လၢနီၤ တၢ်ပတုာ်ဝဲဒၣ်နီၤ, တၢ်ဝဲန့ၣ်ထုးထီၣ်ကွံာ်ဝဲဒၣ်နီၤ လၢအဝဲသ့ၣ်အမူဒါလီၤလးနီၤ, ဘၣ်ဆၣ်ဒီးနီၤ ပနၢ်ဟူဝဲဒၣ်နီၤ လၢပ interview ဝဲဒၣ်သုးခိၣ်နၢၤဒါမ့ၢ်ဂ့ၤ ဒီးလံာ်လၢအဝဲကစၢ်ဘိးဘၣ်ထုးထီၣ်ဝဲဒၣ် ရၤလီၤဝဲဒၣ်မ့ၢ်ဂ့ၤန့ၣ်နီၤ, လၢတတူၢ်လိာ်ဝဲဒၣ်နီၤ အဝဲန့ၣ် KNU ခိၣ်နၢ်သ့ၣ်တဖၣ် အတၢ်မၤဝဲအံၤဘၣ်. ဘၣ်မနုၤဃိလဲၣ်နီၤ, တၢ်ကဲထီၣ်လၢဝီၤလ့ၤန့ၣ်နီၤ ဒုၣ်ဒါတၢ်မဲာ်ချံသ့ၣ်တဖၣ် ဟဲတ့ကျဲမ့ၢ် ဟဲမၤကျဲမ့ၢ် ဟဲနုာ်လီၤလၢပလီၢ်ကဝီၤပူၤ ဒီးတၢ်မၤသံအီၤန့ၣ် ပၢဝဲဒၣ်လီၤနီၤ. အဃိသတးန့ၣ်နီၤ အဝဲသ့ၣ်အတၢ်အဝဲန့ၣ် ပကတဲတၢ်လၢခီၣ်ဆၢန့ၣ် မ့ၢ်ဝဲဒၣ်ဒ်န့ၣ်မ့ၢ်နီၤ, တကးဒံးဘၣ်လၢတၢ်ဒုးတၢ်ယၤအဆၢကတီၢ်နီၤ, အဝဲန့ၣ် တၢ်တကြၢးမၤဝဲဒၣ်စ့ၢ်ကီးဘၣ်နီၤ, တကြၢးထုးထီၣ်ဝဲဒၣ်ခိၣ်နၢ်လၢအဒုးထီဒါဝဲဒၣ်ပယီၤသုးမီၤစိရိၤစ့ၢ်ကီးဘၣ်နီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်လၢပသ့ၣ်ညါထွဲဘၣ်ဃးလၢကညီတၢ်ကစီၣ်တပၤန့ၣ်, ဒီး တၢ်ကစီၣ်လၢအဝဲန့ၣ် ပှၤကညီကီၢ်စဲၣ်တပၤန့ၣ်နီၤ, ပာ်ဖျါထီၣ်စ့ၢ်ကီးဝဲဒၣ်လၢနီၤ အဝဲန့ၣ် ဘျံးတဝဲၢ်ဖဲန့ၣ် သုးက့လွံၢ်အပူၤနီၤ, လၢၢ်မုၢ်လါနီၤ, လၢၢ်မုၢ်လါဖဲန့ၣ်န့ၣ်နီၤ, အဝဲန့ၣ်ပှၤမူဒၢနီၤ, ပှၤမူဒၢတဂၤဒီးဖိသၣ်တဂၤန့ၣ် ယီၢ်ဘၣ်ဝဲဒၣ်မ့ၣ်ပိၢ်နီၤ, ဒီးသံဝဲဒၣ်နီၤ, ယီၢ်ဘၣ်မ့ၣ်ပိၢ်ဒီးသံဝဲဒၣ်နီၤ, ဒီးကဲထီၣ်ဝဲဒၣ်လၢသုးက့လွံၢ်တၢ်လီၢ် လၢၢ်မုၢ်လါနီၤ, လၢၢ်မုၢ်လါနီၤ, ပလီနီၤ, ပလီဝ့ၢ်ဖဲန့ၣ်နီၤ, ပဝိဖၠါသဝီဖဲန့ၣ်နီၤ, လၢအဝဲန့ၣ် ပှၤပာ်လီၤဝဲဒၣ်မ့ၣ်ပိၢ်လၢဟီၣ်ခိၣ်ဖီလာ်နီၤ, ဒီးအဝဲန့ၣ်ပှၤမူဒၢတဂၤနီၤ, ဖိသၣ်တဂၤဒၣ်ဝဲန့ၣ်နီၤ, ဘၣ်ဝဲဒၣ်မ့ၣ်ပိၢ်ဒီးသံဝဲဒၣ်နီၤ, ကဲထီၣ်ဝဲဒၣ်လၢ လါ January 23 သီအနံၤ ဟါလီၤခီ 5 နၣ်ရံၣ် အမံးနံး 30 ဖဲန့ၣ်နီၤ, ကဲထီၣ်ဝဲဒၣ်လၢဟံၣ်မဲာ်ညါလီၤ. အဃိသတးန့ၣ်နီၤ, ပယီၤသုးသ့ၣ်တဖၣ်န့ၣ် အသူၣ်အၢသးသီဆံးအါလဲၣ်နီၤ, ဒိလီၤဝဲဒၣ်မ့ၣ်ပိၢ်လၢပှၤဟံၣ်မဲာ်ညါနီၤ, နကလဲၤဟးရှဲပဒ့ၣ်ကလဲၣ်, တမ့ၢ်လၢပှၢ်ပူၤက့ဘၣ်နီၤ, လၢပှၤဟံၣ်ခီၣ်ထံးမးန့ၣ်နီၤ, အဝဲသ့ၣ်ပာ်လီၤဝဲဒၣ်မ့ၣ်ပိၢ်န့ၣ် အတၢ်ပညိၣ်လၢ အဲၣ်ဒိးဝဲဒၣ်လၢပှၤဒူၣ်န့ၣ်ကသံလီၤနီၤ. အဃိသတးန့ၣ်နီၤ, ယီၢ်ဘၣ်ဒၣ်မ့ၣ်ပိၢ်ဝဲန့ၣ်နီၤ, ဒီးအဝဲအဖိခွါနီၤ, မုၢ်ပှၢ်ဝဲန့ၣ် ပိာ်မုၣ်ဝဲန့ၣ် လၢအဒၢတဂၤနီၤ, အဖိခွါအိၣ်စ့ၢ်ကီးဝဲဒၣ်လၢ အဝဲန့ၣ် 6 နံၣ်, sorry, ကဲထီၣ်ဝဲဒၣ်လၢနီၤ 23 သီ ဟါလီၤခီ 5 နၣ်ရံၣ် မံးနံး 30 ဖဲန့ၣ်နီၤ, ဒီးအဝဲဒၢန့ၢ်ဝဲဒၣ် 8 လါညါနီၤ, အမံၤမ့ၢ်ဝဲဒၣ် နီၢ်မူနီၢ်နီၤ, အကိးစ့ၢ်ကီးဝဲဒၣ်လၢနီၢ်ခုၣ်ဖီ အသးအိၣ်ဝဲဒၣ် 28 နံၣ်နီၤ, အဒၢန့ၢ်ဝဲဒၣ် 8 လါညါနီၤ, အသးနံၣ်အိၣ်ဝဲဒၣ် 28 နံၣ်နီၤ, ယီၢ်ဘၣ်ဝဲဒၣ်မ့ၣ်ပိၢ်ဘျီဒ်န့ၣ်နီၤ, သံဝဲဒၣ်တဘျီဃီလီၤနီၤ. ဒီးအဝဲန့ၣ်အဖိခွါအသးနံၣ်အိၣ် 6 နံၣ်နီၤ, စီၤလ့လ့စ့ၢ်ကီးနီၤ, ဘၣ်ဒိဘၣ်ထံးဝဲဒၣ်နးနးကလဲာ်နီၤ, ဒီးဘၣ်တၢ်လဲၤဆှၢလီၤဝဲဒၣ်အီၤလၢနီၤ, အဝဲန့ၣ် ပလီတၢ်ဆါဟံၣ်ဒၣ်ဝဲနီၤ, ဒီးအဝဲန့ၣ် မ့ၣ်ပိၢ်ဝဲန့ၣ်မ့ၢ်နီၤ, ဒ်သိးလၢသဝီပူၤန့ၣ် ပယီၤသုးဒၣ်ဝဲန့ၣ်နီၤ, နုာ်လီၤဟးထီၣ်ဝဲဒၣ်နီၤ, ဒီးအဝဲသ့ၣ်န့ၣ်နီၤ, ပာ်လီၤဃာ်ဒၣ်မ့ၣ်ပိၢ်လၢပှၤကျဲဃၢၤပှၤဟံၣ်ခီၣ်ထံးသ့ၣ်မတၤသ့ၣ်နီၤ, အဃိသတးန့ၣ် လီၤသးအုးဒိၣ်မးနီၤ, နအိၣ်လၢနကစၢ်အံၤကစၢ်ဃီနာ်က့သ့ၣ်နီၤ, တၢ်ဘံၣ်တၢ်ဘၢတအိၣ်ဘၣ်နီၤ, ပယီၤသုးသ့ၣ်တဖၣ်အံၤ အတၢ်ဖံးတၢ်မၤဝဲန့ၣ်နီၤ, အဝဲသ့ၣ်ဒုးကဲထီၣ်ဝဲဒၣ်နီၤ, တၢ်သံတၢ်ပှၢ်လၢပှၤကမျၢၢ်အကျါဖးအါညါနီၤ. ဒီးဆူညါတခါန့ၣ်နီၤ, ကပာ်ဖျါထီၣ်ဝဲဒၣ်လၢနီၤ, ပှၤဃ့ၢ်မှံဟးဖျိးဒၣ်ဝဲအိၣ်ဝဲဒၣ်လၢအကထိညါနီၤ, လၢကီးတရံးတၢ်လီၢ်ဖဲန့ၣ်နီၤ, အဝဲသ့ၣ်ဘၣ်ပာ်တ့ၢ်ကွံာ်ဝဲဒၣ်နီၤ, အတၢ်ဖံးအီၣ်မၤအီၣ်တၢ်သူၣ်တၢ်ဖျးသ့ၣ်တဖၣ်ဒီးဘၣ်ဃ့ၢ်ထီၣ်ဝဲဒၣ်နီၤ. အဃိန့ၣ်နီၤ, တၢ်လိၣ်ဝဲဒၣ်အါမး, ဒီးယတဲသုလၢယထၢဝဲဒၣ်တၢ်မၤစၢၤလၢ ဟုသးတဲ 500 လၢ ပှၤထၢသကိးဝဲန့ၣ်နီၤ, စ့ဝဲန့ၣ်ယကဆှၢလီၤနီၤ, ဒီးလၢယမၤသကိးတၢ်လၢအဝဲန့ၣ် ပ team ဒၣ်ဝဲန့ၣ်နီၤ, အဝဲဃုဝဲဒၣ်လၢပှၤလၢပကဆှၢလီၤန့ၣ်နီၤ, စ့ပသ့ၣ်ညါတၢ်လိၣ်လၢဖဲန့ၣ်ဖဲန့ၣ်လံ ဘၣ်ဆၣ်ဒီးန့ၣ်နီၤ, အါစုအါဘျီန့ၣ်နီၤ, ပကဆှၢလီၤဝဲဒၣ်တၢ်မၤစၢၤန့ၣ် တမ့ၢ်ဝဲဒၣ်သၢခံသၢလဲၤလီၤန့ၢ်ညီဘၣ်နီၤ, လီၤဆီဒၣ်တၢ်လၢတၢ်ကိးပူၤတပၤန့ၣ်နီၤ, လၢအဝဲန့ၣ် တၢ်ကိးပူၤပှၤကမျၢၢ်သ့ၣ်တဖၣ်အဂီၢ်, အဃိသတးန့ၣ် တယံာ်ဘၣ်ဒီး အဝဲကဟ့ၣ်လီၤယၤ contact လၢ ယကဆှၢလီၤဝဲဒၣ်တၢ်မၤစၢၤဝဲန့ၣ်, ဒ်န့ၣ်အသိးလၢကရံၣ်နံၣ်တပၤနီၤ, လၢ Storm Lake အဝဲန့ၣ်တၢ်အိၣ်ဖှိၣ်ဖိဟ့ၣ်လီၤဝဲဒၣ်တၢ်မၤစၢၤသၢမၢစ့ၢ်ကီးနီၤ, ယဆဲးကျၢဝဲဒၣ်ခိၣ်နၢ်လံ တယံာ်ဘၣ်န့ၣ် ယကဟ့ၣ်လီၤကွံာ်ဝဲဒၣ်တၢ်မၤစၢၤသ့ၣ်တဖၣ်န့ၣ်နီၤ, အဃိသတးန့ၣ် တၢ်မၤစၢၤသ့ၣ်တဖၣ်န့ၣ်နီၤ, မ့ၢ်လဲၤလီၤမ့ၢ်တံာ်တာ်တစဲးတမှဲန့ၣ်နီၤ, ယဃ့လၢသုကဝံသးစူၤ ဘၣ်မနုၤဃိလဲၣ်နီၤ, ပကဘၣ်လူၤဃုသ့ၣ်ညါနီၤ, လီၤတံၢ်လီၤဆဲးနီၤ, ပှၤလၢပကဆှၢလီၤမတၤမတၤသ့ၣ်တဖၣ်နီၤ, လၢတၢ်နံၤဃိလီၤနီၤ, ဒီးခဲခဲအံၤန့ၣ်နီၤ, ပမ့ၢ်ကွၢ်ဝဲဒၣ်လၢ ကီးတရံးဝ့ၢ်နီၤ လၢကလံၤထံးတပၤနီၤ ဒူသဝီဖဲန့ၣ်သ့ၣ်တဖၣ်န့ၣ် ခီဖျိလၢပယီၤသုးသ့ၣ်တဖၣ်တၢ်ဟူးတၢ်ဂဲၤအဃိန့ၣ်နီၤ ပှၤသဝီဖိဖဲန့ၣ်သ့ၣ်တဖၣ်လၢအကထိန့ၣ် ဘၣ်ဃ့ၢ်ထီၣ်ဝဲဒၣ်နီၤ. ဒီးကီးတရံးကလံၤထံးတၢ်လီၢ်ဖဲန့ၣ်သ့ၣ်တဖၣ်န့ၣ်နီၤ ခဲအံၤအဆၢကတီၢ်န့ၣ်နီၤ မ့ၢ်ဝဲဒၣ်တၢ်သူၣ်လီၤဝဲဒၣ်ဘုဟုသ့ၣ်နီၤ, တၢ်သူၣ်လီၤဝဲဒၣ် သဘ့ဟီၣ်လာ်သ့ၣ်နီၤ, မ့ၢ်ဝံၤန့ၣ် တၢ်သူၣ်လီၤဝဲဒၣ် အဝဲန့ၣ်ဘုခ့သ့ၣ်နီၤ, ဘုခ့သ့ၣ် ဒီးမ့ၢ်ဝဲဒၣ်တၢ်အဝဲန့ၣ် တၢ်ဒ်လဲၣ် န့ၣ်သိသ့ၣ်နီၤ ဘၣ်တၢ်ကူၣ်ဂ့ၤဝဲဒၣ်အဆၢကတီၢ်မ့ၢ်နီၤ. ဒီးပှၤကမျၢၢ်ခဲအံၤန့ၣ် အဝဲသ့ၣ်ဘၣ်ပာ်တ့ၢ်ကွံာ်ဝဲဒၣ်နီၤ အဆၣ်ဖိကီၢ်ဖိသ့ၣ်မတၤသ့ၣ်နီၤ, ဒီးအတၢ်ဘုၣ်အီၣ်ဖီအီၣ်လီၢ်သ့ၣ် ဒီးအဝဲန့ၣ်တၢ်သူၣ်တၢ်ဖျါသ့ၣ်နီၤ, အဝဲသ့ၣ်နီၤ မၤဘုမၤဟုနီၤ မၤဂ့ၤဝဲဒၣ်တၢ်လၢအသူၣ်လီၤဖျါလီၤဝဲဒၣ်တချုးဘၣ် အဝဲသ့ၣ်ဘၣ်ဃ့ၢ်ထီၣ်ဝဲဒၣ်နီၤ. စးထီၣ်ဝဲဒၣ်လၢ January 6 သီနီၤ တုၤဝဲဒၣ်လၢခဲအံၤန့ၣ်နီၤ လၢကီးတရံးကလံၤထံးန့ၣ်နီၤ ပယီၤသုးတဖၣ်ဟဲနုာ်လီၤနီၤ အဃိန့ၣ် ကီၢ်နွဲၣ် မီမး အဖါကၠံနီၤ စကဝိၣ်နီၤ အစွန်းရွာတန်းရှည်နီၤ 33 စုနီၤ သဝီဖဲန့ၣ်န့ၣ် 27 ဖျၢၣ်ညါနီၤ ပှၤကမျၢၢ် 100,000 ဘျဲၣ်ညါန့ၣ်နီၤ ဘၣ်ဃ့ၢ်ထီၣ်ဝဲဒၣ် တနီၤန့ၣ် ဟးထံၣ်အိၣ်ဝဲဒၣ်လၢအဘူးအတံၢ်လၢအအိၣ်ဝဲဒၣ်လၢတၢ်လီၢ်ခိၣ်ဃၢၤသ့ၣ်မ့ၢ်ဂ့ၤနီၤ ဒီး အဝဲန့ၣ်နီၤ တနီၤန့ၣ်နီၤ ဘၣ်ဟးထံၣ်ဝဲဒၣ်လၢတၢ်လီၢ်အယံၤသ့ၣ်အိၣ်ဝဲဒၣ်နီၤ. ဒီးလၢတၢ်လီၢ်ဖဲန့ၣ်န့ၣ်နီၤ KNU ဒူပျၢ်ယၤနီၤ ဒူပျၢ်ယၤအဝဲန့ၣ်တၢ်လီၢ်ဘျီဒ်န့ၣ်နီၤ ပယီၤသုးလၢဟဲနုာ်လီၤဝဲဒၣ်သ့ၣ်တဖၣ်န့ၣ်နီၤ ဘၣ်တၢ်ခီဆၢဝဲဒၣ်အီၤနီၤ အဝဲသ့ၣ်နုာ်လီၤအိၣ်ဝဲဒၣ်လၢပှၤဟံၣ်ပှၤဃီသ့ၣ်နီၤ ဖီၣ်အီၣ်ဝဲဒၣ်နီၤ ပှၤထိၣ်ပှၤဆီသ့ၣ်နီၤ အဃိသတးန့ၣ်နီၤ တုၤလၢခဲအံၤပယီၤသုးအတၢ်ဟူးတၢ်ဂဲၤသ့ၣ်တဖၣ်အိၣ်ဝဲဒၣ်နီၤ အဝဲသ့ၣ်ဟူးဂဲၤဒၣ်အါထီၣ်ဖဲန့ၣ်နီၤ ဒီးလၢ KNU တၢ်လီၢ်ဖဲန့ၣ်နီၤ ပယီၤသုးသ့ၣ်တဖၣ်အဂံၢ်ဘါန့ၣ် ကအိၣ်ဝဲဒၣ် 100 ဘျဲၣ်ညါနီၤ လၢအမ့ၢ်ဒၣ်ပယီၤသုးခီၣ်ချ့ ခလရ 230 231 နီၤ ဒီးအဝဲန့ၣ်ခီၣ်ချ့ အဝဲန့ၣ်သုးလၢအမ့ၢ်ဝဲဒၣ် ခမရ 545 ဒီး 546 သ့ၣ်တဖၣ်နီၤ တပ်မ 22 အဖီလာ်နီၤ အဝဲသ့ၣ်တဖၣ်ပာ်လီၤဝဲဒၣ်လီၤလၢကမၣ်ကိသဝီ အၣ်ဖါလ့သဝီ အၣ်ဖါကၠံသဝီနီၤ ဖဲန့ၣ်သ့ၣ်တဖၣ်နီၤ အဃိန့ၣ် ပယီၤသုးနုာ်လီၤအိၣ်လၢဒူသဝီပူၤနီၤ ပပှၤကမျၢၢ်တဝဲန့ၣ်နီၤ ဘၣ်ဃ့ၢ်ထီၣ်ဝဲဒၣ်ကယၤပၤလီၤနီၤ. အဝဲန့ၣ်နီၤ မ့ၢ်ဝဲဒၣ်တၢ်ကစီၣ်လၢပထံလီၢ်ကီၢ်ပူၤတၢ်မၤအသးနီၤ. ဒ်န့ၣ်အသိးနီၤ ခဲခဲအံၤန့ၣ် လၢထံဆၢကီၢ်ဆၢတဝဲန့ၣ်နီၤ ပှၤဟးဃ့ၢ်မှံဟးဖျိးဝဲဒၣ်အိၣ်ဝဲဒၣ်အါမးနီၤ. ဒီးပှၤလၢအမၤဒၣ် volunteer လၢထံဆၢကီၢ်ဆၢလၢဘၣ်ဃးလၢဆူၣ်ချ့တပၤန့ၣ်နီၤ တဆါထီၣ်ဝဲဒၣ်ပှၤသ့ၣ်တဖၣ်အခံလၢကဆဲးဝဲဒၣ် COVID-19 ကသံၣ်ဒီသဒၢနီၤ. ဒီးပထံၣ်ဝဲဒၣ်နီၤ ဘၣ်ဃး COVID-19 ကသံၣ်ဒီသဒၢဝဲအံၤန့ၣ်နီၤ ပှၤထံၣ်တၢ်ထံၣ်အိၣ်ဝဲဒၣ်အါမံၤအါမံၤနီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ တၢ်ဟ့ၣ်ဂံၢ်ဘါဒ်သိးနီၤ ပှၤသ့ၣ်တဖၣ်ကဆဲးဝဲဒၣ်နီၤ လၢတၢ်တြီဆၢဝဲဒၣ်နီၤ တၢ်ဆူးတၢ်ဆါအၢသီဝဲအံၤ ကန့ၢ်ဝဲဒၣ်အဂီၢ်နီၤ. ဒီးပနၢ်ဟူဘၣ်စ့ၢ်ကီးဝဲဒၣ်လၢနီၤ ကီးတရံးဖဲန့ၣ်န့ၣ်နီၤ အဝဲန့ၣ် ပှၤကညီမုၣ်နီၤ လၢအကဲဝဲဒၣ် NLD ပါတီနီၤ EC အဖွဲ့ဝင်နီၤ နီၢ်စ့ဖီန့ၣ်နီၤ ပယီၤသုးတဝဲန့ၣ်နီၤ ဖီၣ်ဝဲဒၣ်အီၤ ဒီးတုၤလၢခဲအံၤန့ၣ် တဒုးထံၣ်လိာ်ဝဲဒၣ်ဒီးအဟံၣ်ဖိဃီဖိဘၣ်နီၤ. ဒီးလၢကညီကီၢ်စဲၣ်ကီးတရံးဝ့ၢ်နီၤ NLD အမျိုးသားဒီမိုကရေစီအဖွဲ့ချုပ်နီၤ EC အဖွဲ့ဝင်နီၤ အဝဲန့ၣ် ကဲဝဲဒၣ်ပှၤပၢၤလီၢ်ဆ့ၣ်နီၤ နီၢ်စ့ဖီန့ၣ်နီၤ ပယီၤသုးတဝဲဖီၣ်ဝဲဒၣ်အီၤနီၤ လၢလါ January 21 သီနီၤ ဖးဖီမုၢ်ဆၢကတီၢ်နီၤ ဒီး အဝဲန့ၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ က့ၤပာ်ဝဲဒၣ်လၢစစ်ကြောရေးနီၤ ပှၤစံးတၢ်လီၤနီၤ. နီၢ်စ့ဖီန့ၣ်လၢ 2021 နီၤ February 1 သီဝံၤအလီၢ်ခံ ပယီၤသုးသ့ၣ်တဖၣ်န့ၣ်နီၤ ကမျၢၢ်ထီဒါအီၤန့ၣ် အဝဲနုာ်လီၤစ့ၢ်ကီးဝဲဒၣ်နီၤ ဒီးပယီၤသုးတဝဲထုးထီၣ်ဝဲဒၣ်နီၤ 505 ပုဒ်မနီၤ လၢလူၤဖီၣ်ဝဲဒၣ်အီၤနီၤ. ဒီးလၢအပူၤကွံာ်တနွံန့ၣ် ဘၣ်တၢ်ဖီၣ်န့ၢ်ဝဲဒၣ်အီၤနီၤ လၢကီၢ်ကရ့ၣ်ဝ့ၢ်နီၤ လၢအဝဲန့ၣ်ကီၢ်နွဲၣ်သဝီအခီၣ်ထံးဖဲန့ၣ်နီၤ လၢအဝဲန့ၣ်တၢ်လီၢ်ဖဲန့ၣ် ဒီးတုၤလၢခဲအံၤန့ၣ် ပယီၤသုးတဝဲန့ၣ်နီၤ တပျၢ်လီၤဒံးဘၣ်နီၤ အဝဲတဝဲန့ၣ်နီၤ တထံၣ်ဘၣ်ဟံၣ်ဖိဃီဖိဒံးဘၣ်နီၤ. အဃိသတးန့ၣ် ပယီၤသုးသ့ၣ်တဖၣ်အံၤမ့ၢ်ဖီၣ်န့ၢ်ပှၤဒ်န့ၣ်လီၤပျံၤလီၤနီၤ တညီဘၣ်နီၤ. အဝဲသ့ၣ်မ့ၢ်ဖီၣ်န့ၢ်ပှၤမ့ၢ်ဝံၤအီၤဒ်န့ၣ်နီၤ မၤအၢမၤနးဝဲဒၣ်နီၤ လီၤပျံၤလီၤဖုးလီၤနီၤ. ဒီးပနၢ်ဟူဘၣ်စ့ၢ်ကီးဝဲဒၣ်လၢနီၤ လၢဘျံးတဝဲၢ်နီၤ ထဝဲၢ်ဖဲန့ၣ်ပၤန့ၣ်နီၤ ပယီၤသုးမီၤစိရိၤဖီၣ်ကဒီးဝဲဒၣ်သးစၢ်နွံဂၤနီၤ သးစၢ်နွံဂၤလၢအမၤစၢၤတၢ်လၢတၢ်ဆါဟံၣ်ဆါဒၢနီၤ. ပှၤသ့ၣ်တဖၣ်အံၤန့ၣ်နီၤ အသးန့ၣ်လီၤဝဲဒၣ်လၢထွံၣ်လၢထီနီၤ. ပှၤသးစၢ်လၢအမၤစၢၤတၢ်လီၤန့ၣ် အဝဲသ့ၣ်ဖီၣ်ဝဲဒၣ်စ့ၢ်ကီးလီၤနီၤ. တၢ်ကစီၣ်ဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢနီၤ တနီသရံၣ်နီၤ ထဝဲၢ်ဝ့ၢ်တဝဲနီၤ လၢ January 24 သီအနံၤဟါလီၤခီန့ၣ်နီၤ ကုသိုလ်ဖြစ်အခမဲ့ဆေးခန်းနီၤ စံးတၢ်န့ၣ်နီၤ တကသံၣ်ဟ့ၣ်ဒၢလၢတၢ်မၤစၢၤမုၢ်သးမၤကလီတၢ်ဖဲန့ၣ်န့ၣ်နီၤ ပှၤသးစၢ်လၢအသးနံၣ်ကအိၣ်ဝဲဒၣ် 26 ဃၣ်ဖဲန့ၣ်နီၤ ထဲန့ၣ်နွံဂၤတဝဲ ယီၤသုးက့ၤဖီၣ်ဝဲဒၣ်နီၤ, မ့ၢ်ဝံၤန့ၣ်နီၤ သံဃုာ်စ့ၢ်ကီးဝဲဒၣ်နီၤ အဝဲသ့ၣ်အသိလ့ၣ်လၢဟးတီဝဲဒၣ်ပှၤဆူးပှၤဆါသ့ၣ်တဖၣ်နီၤ, အဝဲန့ၣ်နီၤ, ဒီးလၢအဝဲန့ၣ် ဝဲကၠိညၣ်ယၣ်ကွဲး ဝဲကၠိညၣ်ယၣ် ယၣ်ကွဲးဖဲန့ၣ်နီၤ, အဝဲန့ၣ် ယ့ၣ်သ့ၣ်လၢသွဲၣ်နီၤ ဖဲန့ၣ်န့ၣ်နီၤ တၢ်ဆါဟံၣ်ဒၢမ့ၢ်နီၤ ကသံၣ်ဒၢနီၤ လၢအအိၣ်ဝဲဒၣ်ဖဲန့ၣ် ဘၣ်တၢ်မၤစၢၤဝဲဒၣ်ပှၤကမျၢၢ်မ့ၢ်ဂ့ၤနီၤ မၤမုာ်သးမၤကလီဖဲန့ၣ် ဟါလီၤခီ 8 နၣ်ရံၣ်န့ၣ်နီၤ ပယီၤသုးနီၤ အဝဲန့ၣ်အဂံၢ်ဘါ 30 တဝဲနီၤ ဟဲဝဲဒၣ်ဒီးပလံးဒီးနုာ်လီၤဝဲဒၣ်နီၤ အဝဲန့ၣ်ပယီၤသုးသ့ၣ်တဖၣ်နီၤ, ဘျီဒ်န့ၣ် ဖီၣ်ဝဲဒၣ်နီၤ သးစၢ်နွံဂၤ က့ၤကၠီၣ်ဝဲဒၣ်အဝဲသ့ၣ်အသိလ့ၣ်နီၤ, ဒီး ဖီၣ်ဝဲဒၣ်လၢမတၤဒုခိၣ်လဲၣ်ဒ်ပှၤတသ့ၣ်ညါဘၣ်နီၤ, တုၤလၢခဲအံၤဒ်န့ၣ်နီၤ တၢ်တပျၢ်လီၤဝဲဘၣ် ဒီးတၢ်တနၢ်ဟူဝဲဒၣ်နီၤ အဂ့ၢ်အကျိၤဘၣ်နီၤ, အဃိသတးန့ၣ် သးစၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီးအဟံၣ်ဖိဃီဖိနီၤ, မ့ၢ်ဒၣ်ပှၤမၤစၢၤတၢ်လီၤနီၤ, မုာ်သးမၤစၢၤတၢ်သ့ၣ်တဖၣ်လီၤနီၤ, အဃိသတးန့ၣ်နီၤ ပယီၤသုးဒၣ်ဝဲက့ၤဖီၣ်ဝဲဒၣ်အဝဲသ့ၣ်နီၤ, အဝဲအံၤန့ၣ်မ့ၢ်ဝဲဒၣ်လၢတၢ်ကစီၣ်သ့ၣ်တဖၣ်နီၤ လၢအကလုာ်ကလုာ်နီၤ, ဒီးဆူညါတတီၤန့ၣ် ယကတဲပျးသုဘၣ်ဃးဝဲဒၣ်လၢ AA အစိကမီၤဒိၣ်ထီၣ်အဂ့ၢ်အကျိၤ, ဒီးယကတဲပျးသုလၢနီၤ ယိၤဒိၣ်ကီၢ်စဲၣ်ဒၣ်ဝဲန့ၣ်နီၤ ယိၤဒိၣ်သ့ၣ်တဖၣ်စ့ၢ်ကီး TNLA နီၤ RCSS သ့ၣ်တဖၣ်စ့ၢ်ကီးနီၤ အိၣ်စ့ၢ်ကီးဒၣ်တၢ်လီၤမုၢ်လီၤဖးနီၤ တၢ်ဂုၤလိာ်သးဟီၣ်ခိၣ်ကပံာ်နီၤ, ဒီးယကပာ်ဖျါထီၣ်ဝဲဒၣ်နီၤ ကီၢ်ပယီၤပူၤ ထံ အဝဲန့ၣ် ကလုာ်ဒူၣ်နီၤ ဒိၣ်စိ ကလုာ်ဒူၣ် အဝဲန့ၣ် ကလုာ်ဒူၣ်စိတၢ်စုကဝဲၤသ့ၣ်တဖၣ်အတၢ်အိၣ်သးနီၤ လီၤဆီဒၣ်တၢ်လၢအဝဲန့ၣ် ယိၤဒိၣ်ကီၢ်စဲၣ်ဒီး AA သ့ၣ်တဖၣ်အဂ့ၢ်အကျိၤနီၤ လၢကကဲဘျုးဝဲဒၣ်လၢပတၢ်ပဲာ်ထံနီၤဖးဝဲဒၣ်ကီၢ်ပယီၤထံရူၢ်ကီၢ်သဲးဝဲအံၤအဂ့ၢ်နီၤ. Russia တၢ်အိၣ်သးမၤဒ်လဲၣ်နီၤ, Russia ခဲအံၤန့ၣ် အဝဲသ့ၣ်ဆှၢလီၤဝဲဒၣ် tanker န့ၣ် ဒီဒူၣ်ဒီထၢနီၤ, လၢန့ၣ်သိးမှံတခီဒ်န့ၣ် ready လၢကခးအဝဲသ့ၣ်စ့ၢ်ကီးလီၤနီၤ. အဃိသတးန့ၣ် ခဲအံၤန့ၣ် တၢ်ပ့ၢ်ဆၢဆူၣ်သပှၢ်လၢ Russia ဒီး Ukraine အဘၢၣ်စၢၤ ခဲကနံၣ်န့ၣ် ကပာ်ဖျါထီၣ်စ့ၢ်ကီးဝဲဒၣ်သုနီၤ. အိၣ်ခိးဒိကနၣ်တၢ်ကစီၣ်ဆူညါတခါ ဟ့ၣ်ဂံၢ်ဘါလၢ thumbs up ကွဲးလီၤ comment, subscribe လၢ Daily Karen News Channel ဖီလာ်န့ၣ်တက့ၢ်.